สวัสดีค่ะ ဂီၤနံၤဟါလၢအဂ့ၤ တမုၢ်တကိးကိးဂၤနီၤ. တနံၤညါအံၤ ယဆိကမိၣ် ယတလဲၤဃုအီၣ်တၢ်ဘၣ်, ယလဲၤခးအီၣ်တၢ်လၢၤဘၣ်, လဲၤဃုညါဘၣ် ယဆိကမိၣ်ကလဲၤဒိးအီၣ်ဒ့ၣ်ဒီး အဝဲ ပှၤလဲၤဂုာ်ယၤတအိၣ်ဒီး ပှၤဒူဝံဒူတအိၣ်နီတဂၤဘၣ်မး, အိၣ်ယၤတဂၤ ယဒိအဲၣ်အါယၤဘၣ်မး. ယဆိကမိၣ်ဒီး ယကဒိဝဲတၢ်ဂီၤမူဖုဖုဝဲဒီး ယဖိမုၣ်နီတပြဲးဖိနီၤ, ဘၣ်ဆၣ်လီၤဒီးတချုးလၢ တမုၢ်တကိးဒ်အဝဲလဲၤကွၢ်ယ တၢ်ဂီၤမူဒံးဘၣ်န့ၣ် အဝဲ like, share, subscribe န့ၣ် သးပ့ၤနီၣ်တဂ့ၤနီၤ. ဘၣ်ဆၣ်ဒီးမ့ၢ်အမုာ်အယုၢ်ဒီးတဲတဘၣ်ဘၣ်နီၤ. ဒီးတမုၢ်တကိးလၢဝဲ အကွၢ် clip video ဒီး ပဃ့ကညးဝဲလဲၣ်ဒီး ကွၢ်လၢပ clip video မ့ၢ်ကတၢၢ်နီၤ. OK, မ့မ့ၢ်ကန့ၣ် အိၣ်ခိးကွၢ်လၢဝဲ ယဖိမုၣ်ဒီးယၤလဲၤလိာ်ကွဲဝဲ video ကဲကွဲး မ့ၢ်ကမၤတ့ၢ်ကဒၣ်နီၤကဲ. Hello, hello ခါ, တဂၤလီၤအံၤ, ဖိဒိၣ်မုၣ်နၤဧါ, ဘၣ်မံၤဧါ, ဒီး တမ့ၢ်ဝဲနတၢ်န့ၣ်, ကလီၤ, ယဘၣ်လဲၤကၠိနၤမး နဟဲကၠိယၤလဲၣ်, ယဘၣ်လဲၤကၠိနၤလီၤ. ဒီး နတၢ်န့ၣ် ဟးယံာ်ညါဒီး ဟဲအိၣ်ဘၣ်တကုာ်သု, တသ့ဘၣ်. မ့ၢ်ဝဲဒီး ဟဲအိၣ်ဘၣ်တကုာ်ဒီးကသ့ထူဝဲက့ၤနၤတဂၤ, ယတဲတဘၣ်အီၤ. ဒီး အမ့ၢ်ဒုးအမ့ၢ်မး နတဲဒၣ်န့ၣ် အမ့ၢ်ဒုးမ့ၢ် ဘၣ်ဆၣ်ဒီး ယတဲအါဘၣ် ယကလဲၤကၠိဒၣ်ဝဲနၤနီၤ, ယကသိးဝဲထံဘုယကၤဝဲ ယကလဲၤကၠိနၤနီၤ. အလါနၤ, ဖိအိၣ်ဒၣ်လီၢ်လီၤ, မ့ၢ်အလိၣ်ယမတၤဒဲးလဲၣ် မ့ၢ်လဲၤကၠိဂၤဒီး, တၢ်အံၤ ယလဲၤနၤ သးပှၢ်လီၢ်ဒံးဒီး တဝဲအိၣ်ဒံးအီၤ, အတဘၣ်မတၤ လိၣ်ဝဲ, သးပှၢ်နာ်က့ၤ မ့ၢ်ဘၣ်လဲၤကၠိလဲၤဧါ, အမ့ၢ်ကးဘ့ၣ်လဲၤဖဲလီၤ, ဆဲးခံဆဲးလၤသးစဲးဖိဝဲ, လဲၤကၠိဝဲ, အိၣ်နာ်က့ၤယံာ်ဒီး နကလဲၤဖဲလဲၣ်. ယကလဲၤဟးမး. အိၣ်ဆူၣ်ထီၣ်န့ၣ် မၤလံ, မၤဒီးလံ, ဆဲးကွၢ်ဒီးသးလံ. အကွၢ်ဒ်လဲၣ်နၤ, ဒီးပတ့သးစဲးပြဲဖိဒီး ခဲကီၢ်န့ၣ် ဘၣ်စူၤစူၤပ့ၤပိာ်ဒီးပညီန့ၣ် လံ, မၢအီၣ်ဒီးယၤအံၤ, အဒူဒၣ်န့ၣ်န့ၣ်. ယဒူနၤဖဲလဲၣ်, ယအိၣ်လၢကစၢ်ကျီၢ် ယကလဲၤဟးဝဲတထံၣ်ဖိဝဲန့ၣ်မး. လၢနအိၣ်ဆူၣ်ဘၣ်န့ၣ် နကလဲၤဟး, လၢနမၤပ့ၢ်ဘၣ်န့ၣ် နမံလၢနဒၢးပူၤန့ၣ်, မံတဘၢ ဒုးလဲၤန့ၣ်, နတကွၢ်လီၤ. အံၤန့ၣ် အိၣ်ပီၣ်ဆူၣ်ထီၣ်လီၤ လဲၤဟးဒီးလံ. ဒီးဆိကမိၣ်ဒီး အိၣ်ဆူၣ်အိၣ်တစဲးဖိဒီး ကလဲၤဟးဒီးဝဲလၢကျဲမုၢ်ကျဲဘိဒီး လဲၤအိးကမလကါတစဲးဧါ. ကျဲမုၢ်ကျဲဘိမး လဲၤဖဲလဲၣ် တဲမ့ၢ်လိၤ. ဒီးနစးဒၣ်ကျဲမုၢ်ကျဲဘိဖဲလဲၣ်ဒီး ဒီးပကလဲၤထူဝဲဖဲအဘူးဘူးဘူးခါနုၢ်. အဘူးဘူးနီတစဲးတဂ့ၤ, နတဲအီၣ်သးယကန့ၣ် ယသ့ၣ်ညါလံ နဘၣ်လဲၤတၢ်ဖးယံာ်တလိၣ်, ဒီးမဲာ်ကးတဘ့ၣ်အံၤ. ဒီးမဲာ်ကးဒီးပမၤဃံသးကါလဲၣ်, ပကလဲၤကက့ၤတၢ်ဒီး ပသးပှၢ်တၢ်ဒီး ပတထံၣ်တၢ်ဘၣ်ဒီး ပကးထီၣ်ဒီးမဲာ်ကးဒီး မ့ၢ်အလီၤဆီဒၣ်တၢ်ဖးဒိၣ်ယဲဧါ. နန့ၣ် ယသ့ၣ်ညါနတၢ်အိၣ်မူနၤဟါ, ဆဲးထီၣ်သးယကန့ၣ် အကွၢ်ဘၣ်ကီ အကွၢ်နၤ, တမ့ၢ်ธรรมดาဘၣ်. ဒီးတမ့ၢ်ธรรมดาဘၣ်ကလဲၣ်, ဒီးယအိၣ်မဒၢးဒီး ယကလဲၤကက့ၤတၢ်ဒီး ယဆဲးခံဆဲးလၤအသးမ့ၢ် ဒိၣ်ဒိၣ်တဆံးယါမး. နတန့ၢ်ဘၣ်, က့ၤလၢဒီး အိၣ်ဘၣ်ဆူၣ်လီၤန့ၣ် က့ၤအိၣ်ဘှံး. ယတက့ၤဘၣ်. ယတက့ၤဘၣ်. က့ၤဘၣ်က့ၤ. ယဘၣ်လဲၤတၢ်အိၣ်. နဘၣ်လဲၤတၢ်အိၣ် နအိၣ်ဘၣ်ဆူၣ်ထီၣ်လီၤ နဘၣ်မံလၢဒၢးနဟါ. အအံၤ တပှၢ်တၢၢ်လီၤ ယကလဲၤတၢ် ဘိးဘူးတလံၤကွံာ်ဖဲအံၤလီၤ. နကလဲၤမၤမနုၤလဲၣ်, ဘူးဘူးကီၢ်ဖိ နတဲဝဲယၤလိၤလိၤထံၣ်. အအံၤ ယကလဲၤဖဲအဘူးဘူးအံၤလီၤ. ဖဲဖံကျီမုၢ်အိၣ်အံၤမး ယကလဲၤဟးဒီးဘၣ်ထံၣ်မး. ဖံကီမုၢ်ဖံကမၣ်ဂ့ၤ က့ၤ, နသ့ၣ်ညါလံက့ၤ. ယတက့ၤဘၣ်. မ့ၢ်က့ၤ. အလါနၤ တၢ်မူတဂၤယဲၢ်. ဟဲက့ၤနၤန့ၣ် တလိၣ်လဲၤနီတပူၤဘၣ် ဟဲက့ၤအိၣ်လၢဒၢး. နဆ့ၣ်နီၤ ဆ့ၣ်နီၤ ဆ့ၣ်နီၤအိၣ်ဖဲအံၤ. နမ့ၢ်ယအိၣ်ဖဲအံၤ နတဟ့ၣ်လဲၤယၤနီတပူၤလၢၤဘၣ်. ယတဟ့ၣ်လဲၤနၤနီတပူၤလၢၤဘၣ်. နသးပှၢ်ထီၣ်လံ, နဟးအါန့ၣ်တဂ့ၤဘၣ်. ဒီးနတဟ့ၣ်ဟးယၤနီတပူၤလၢၤဒီး ယဆိကမိၣ် ယကလဲၤအီၣ်ကါမနကါ ယကလဲၤအီၣ်ကါမၤယ့တစဲးဖိဒီး ယဆိကမိၣ်ဒီးတၢ်အိၣ်ဆူၣ်အိၣ်ချ့ဒီးကဂ့ၤထီၣ်မး နတဟ့ၣ်ဟးပှၤနီတလိၣ်ဒုး အိၣ်ကါယတၢ်ဆိးက့အီၣ်ယၤသံဒီး တဲအါဒၣ်နီတဖျၢၣ်တဂ့ၤ, အိၣ်ဖဲအံၤ တဟ့ၣ်လဲၤနၤနီတပူၤတဘၣ်. ဒီးနမၤလိကတိၤလီၤဧါ, နတဟ့ၣ်ဟးယၤနီတပူၤဒုး, နမၤယါအံၤဒုး, ဒ်သိးလၢယဘၣ်အိၣ်ဆူၣ်ပူၤလီၤမးနဒၣ်အံၤ. အိၣ်ဆူၣ်ပူၤယါလီၤ, အိၣ်ဒၢးပူၤအံၤ ထံၣ်တဂၤတဲနၤဆူၣ်ပူၤလီၤ. ပှၤပှၤ, ဒီးယဖိယလံၤကျါဒုး, ဒီးတဲအါယၤ, ဒီးဖီၣ်တံၢ်ဃာ်ပျးယၤ တဟ့ၣ်လဲၤယၤနီတပူၤဘၣ်. ဝံၤ ယၤဒီးယခိၣ်သၣ်ခံသး အိၣ်ခိးယၤဖဲအံၤ လဲၤနီတပူၤတဂ့ၤ, ယကက့ၤမၤနၤတၢ်ထံတၢ်နိ. ဒီး မတၤဒုထံမတၤဒုနိလီၤ, နကဟ့ၣ်အီယၤမတၤလီၤ, နတၢ်မၤသးယါဒုး, ဒီးယလဲၤဝဲဒၣ်ယါအံၤ ဒီးယသးပှံၢ်ထီၣ်က့ၤ, ယသးဘၣ်ဒိယါအံၤ, ယအီတၢ်လီၤနီတမံၤလၢၤဘၣ်. နၤဒုး, ဘၣ်ဝဲဒ်ဟ့ၣ်မံနၤဒ့, သးပှၢ်န့ၣ် ကွၢ်သံဟးလူၤမိၢ်, ပလံၣ်အယဲကျၢၤ, မၤဒ့ မၤဒ့, မ့ၢ်မၤပ့ၢ်ထီၣ်ဝဲန့ၣ် ဆဲးလဲၣ်ထီၣ်သး မၤပ့ၢ်ဝဲလၢကအံးကညီၤ, အသးခိၣ်တဘ့ၣ်န့ၣ် မၤဒ့ မၤ အံၤတၢ်ထံ, တၢ်ဒ်ထံလီၤ, တၢ်ထံဒ့ဒီး, ယတအီၣ်ဘၣ်, နဘၣ်အီ, ယအီတၢ်တဝံၣ်နီတမံၤဘၣ်, နအီဘၣ်န့ၣ် နအဲၣ်ယၤဘၣ်မ့ၢ်ယၤ, နကလဲၤအဲၣ်ပှၤဘီမုၢ်လၢဂၤ, နဖိမုၣ်နီၤ နတအဲၣ်ဘၣ်, ဒီးယတအဲၣ်နၤဘၣ်ကလဲၣ်, ဒီးယတဲနၤနဘၣ်အီ, နမ့ၢ်အဲၣ်နဘၣ်အီ, နလဲၤတဲကဒီးပှၤဘီမုၢ်တကျါ နဘၣ်ဆဲးယၤလီၤ, နမ့ၢ်အဲၣ်န့ၣ်နဘၣ်အီ ယလဲၣ်နၤတၢ်ဘီမုၢ်, အီဒီး, အမ့ၢ်လၢ ဝံၤ, နအီဝံၤလံမ့ၢ်ယၤ, အီၣ်ခိးယၤဖဲအီၤ လဲၤနီၢ်ပူၤတဂ့ၤအီၤ. ဒီးယဖိမုၣ်တဂၤဒီး, ဟဲဟ့ၣ်အီၣ်လၢတၢ်ဆံယါလီၤ ယၤဘၣ်ဘၣ်လဲၣ်, သူခံသူလၢ်ဒီး, ယဘၣ်ထံၣ်ဟ့ၣ်အီယၤ, ကနီတဘျီလဲၣ်, တၢ်လီၤဆီယၤဒိၣ်လီၤ. မ့ၢ်ကလီၤမ့ၢ်လဲၣ် အသူၣ်အိၣ်သးအိၣ်ဒီးယၤတဘျီလၢညါဒီး အ့ၣ်သးယၤကိးမုၢ်နံၤဒီး, ဒီးတဲအါပၠးဒၣ်, နမၤတၢ်တနံၤဘၣ်ခံမံၤတဘၣ်, နသးဘၣ်တကဲလၢဒူနၤ, အအံၤဒီး အိၣ်အိၣ်ဟဲဟ့ၣ်အီၣ်မးတၢ်ထံကလဲၣ် ယၤဘၣ်ဘၣ်လဲၣ်, ဟ့, ကလီၤနၤ, ခိၣ်သၣ်ခံမိၢ်ဒိၣ်ဆံးဒိၣ်ဆံးမး, အိၣ်ယဘၣ်လဲၣ်, အဒီးမုၢ်ဂၤအံၤ, ပှၤလၢလၢ ဘၣ်တဘၣ်ဟ့ၣ်အီၣ်ယၤတၢ်တမံၤနၤ အံၤ, တၢ်ဘၣ်ယဘၣ်မုာ်လဲၣ်နၤ, အကူၣ်ယၤတတဲလီၤတၢ်ပိာ်မုၣ်ဂၤအံၤ, ဒ်ယဒ့မုၢ်ဒိၣ်လီၤမုၢ်န့ၣ်, ကလဲၣ်နၤ, ကလဲၣ်, နဘၣ်န့ၣ်, နသးပှၢ်န့ၣ် မ့ၢ်ကူၣ်နၤယကဲဘၣ်န့ၣ်, မၤနၤန့ၢ်နီတမံၤဘၣ်, မံဖးထီန့ၣ်ဝံၤလီၤ. สวัสดีครับ ဂီၤနံၤဟါလၢအဂ့ၤ တမုၢ်တကိးကိးဂၤနီၤ, ဒီးပတၢ်အိၣ်မူဒုးကတၢၢ်လံနီၤ, ဘၣ်ဆၣ်ဒီးဝဲပတၢ်အိၣ်မူဒုးဒီး မ့ၢ်အတထီက့ၤဘၣ် အိၣ်ဖုတရံးကူပူၤတစဲးဖိနီၤ, တၢ်မ့ၢ်သးဒီးဝဲ မ့ၢ်အမုာ်အယုၢ်အဒုး နသုကွၢ်ဝံၤဒုးဒီး ပမၤတဘၣ်က့ၤဘၣ်ဝဲ, ယကတဲဘၣ် FC ကိးဂၤဒီး အဝဲကွၢ်တၢ်အိၣ်မူဝံၤဒီး like, share, subscribe န့ၣ် သးပ့ၤနီၣ်နီၣ်တဂၤက့ၤနီၤ, တဲနဝဲနတဲတၢ်မံၤဧါ, အတဲတၢ်အိၣ်နီတမံၤဘၣ်, မ့ၢ်မ့ၢ်တဲတၢ်အိၣ်နီတမံၤဘၣ်ဒီး ယကတဲနီၤ, ဒီး ဘၣ်ဆၣ်ဒီးဝဲ FC လၢကွၢ်စၢၤပတၢ်ဂီၤမူ, FC လၢအဝဲကွၢ်စၢၤ video, FC လၢအဝဲအဆီၣ်ထွဲစၢၤပ YouTube နီၤ, ပစံးဘျုးစံးဖှိၣ်အသုဒိၣ်မး, ဘၣ်ဆၣ်ဒီး ပဝဲဒီး ပသံပဘၣ်မိၢ်လီၤမး, သံဘၣ်အါနီၢ်အံၤတအိၣ်ဘၣ်မး, တမုၢ်တကိး FC ကိးဂၤကိးဂၤ, အိၣ်ယံာ်အိၣ်ဘူးဂၤဒီးဝဲ, ဘၣ်ဆၣ်ဒီးဝဲ နသုကိးဂၤကိးဂၤဒီး ဆိကမိၣ်ဒီး ယကမၤကတၢၢ်ခု video လီၤမး, FC လၢအဲၣ်ဘၣ်ဘၣ်တစဲညါဒီး ကစၢ်ယွၤကဆိၣ်ဂ့ၤနၤ, ဒီးဝံၤဘျီန့ၣ် ခိၣ်ကစၢ်ကျီကဆိၣ်ဂ့ၤနၤ, တၢ်ခဲလၢာ်ခဲဆ့န့ၣ်ဒီး FC ကိးဂၤကိးဂၤကဲ, မၤသ့အီၣ်အိၣ်ဆူၣ်အိၣ်ချ့တၢ်ကိးဂၤဒဲး.